ဒီးတနံၤအံၤစ့ၢ်ကီးနီၤ အဝဲဒၣ်ပထံၣ်အါထီၣ်ဝဲတၢ်ကစီၣ်တခါမ့ၢ်နီၤ, တၢ်ကစီၣ်တခါဒီးတၢ်ကွဲးလၢ KIC တၢ်ကစီၣ်နီၤ, ခဲအံၤဒုးကွဲးဒၣ်လၢပယီၤကျိာ်နီၤ, ပက့ၤကျိာ်ထံက့ၤလၢကညီကျိာ်န့ၣ်လီၤနီၤ. သနာ်က့အံၤဒုးန့ၣ် တၢ်ကစီၣ်တခါပန့ၢ်ဘၣ်ဝဲဒၣ်လၢ ပှၤထီၣ်ဝဲဒၣ်ပယီၤသုးစခါဒုးန့ၣ်တဖျၢၣ်နီၤ, လၢပၢချၢတကပၤလၢသုးရ့ၣ် 16 17 သ့ၣ်တစဲးမ့ၢ်နီၤ, လၢ KNLA တကပၤထီၣ်န့ၢ်ဝဲဒၣ် ပယီၤသုးကလၢၤတဖျၢၣ်မ့ၢ်နီၤ. သနာ်က့တၢ်ကစီၣ် တၢ်လီၤတံၢ်လီၤဆဲးတအိၣ်ဒံးဘၣ်အဃိန့ၣ်နီၤ, ပထံၣ်ဝဲဒၣ်လၢ KIC ကွဲးဝဲဒၣ်တၢ်ကစီၣ်အဃိန့ၣ်နီၤ, အခဲအံၤန့ၣ် ပက့ၤကွဲးကျိာ်ထံအီၤလၢကညီကျိာ် ကဲသိးဒီးပှၤတနီၤကသ့ၣ်ညါထွဲဝဲ တၢ်အိၣ်သးတခီခါလၢ ထံလၢကီၢ်ပူၤလၢသုးက့ဃုတကပၤန့ၣ်လီၤ. တၢ်ဂ့ၢ်ခိၣ်တီလၢကွဲးတၢ်န့ၣ် ပၣ်ကလးသုးကီၣ်ကးအသုးကလၢၤလၢအအိၣ်ဖဲကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ ဘၣ်တၢ်ထီၣ်မၤန့ၢ်အီၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ကွဲးဒၣ်လါစဲးပထ့ဘၢၣ် 14 သီ 2023 KIC ကွဲးဝဲမ့ၢ်နီၤ. ဒီးတၢ်ဂ့ၢ်မိၢ်ပှၢ်လၢအဝဲသ့ၣ်ကွဲးတၢ်န့ၣ်မ့ၢ်ဝဲဒၣ် သုးကီၣ်ကးအသုးကလၢၤလၢအအိၣ်ဖဲကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ ပၣ်ကလးသဝီအဃၢၤ ယံာ်တရီတြဲၤ သုးကလၢၤအံၤ ဘၣ်တၢ်ထီၣ်မၤန့ၢ်အီၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးအသုးပာ်ဖှိၣ်တဖၣ် ဖဲတနံၤအံၤ လါစဲးပထ့ဘၢၣ် 11 နၣ်ရံၣ်တခီအဆၢကတီၢ်အဂ့ၢ် ပှၤလီၢ်ကဝီၤဖိတဖၣ်ဒီး KNLA အဂံၢ်ခီၣ်ထံးတၢ်ကစီၣ်တဖၣ် ပာ်ဂၢၢ်ပာ်ကျၢၤဝဲဒၣ်န့ၣ်လီၤ. ကညီဒီကလုာ်စၢဖှိၣ်ကရၢ KNU ဟီၣ်ကဝီၤ အတၢ်ကိးကီးတရံးကီၢ်ဆၣ် ပယီၤပဒိၣ်အတၢ်ကိး ကၠါအ့စ့ကၠံကီၢ်ဆၣ် အပူၤ သုးကီၣ်ကးအသုးကလၢၤလၢအအိၣ်ဖဲ ပၣ်ကလးသဝီအဃၢၤတဖျၢၣ် တနံၤအံၤဘၣ်တၢ်ထီၣ်မၤန့ၢ်က့ၤအီၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အသုးပာ်ဖှိၣ်ဝံၤ တၢ်မၤန့ၢ်ဝဲတၢ်စုကဝဲၤဒီးကျိချံမျိာ်သၣ် ဒီဒူၣ်ဒီထၢအဂ့ၢ် ပှၤလီၢ်ကဝီၤဖိအိၣ်ဘူးဖဲန့ၣ်တဂၤစံးဝဲဒၣ်န့ၣ်လီၤ. အဝဲစံးဝဲလၢဖဲ 11 နၣ်ရံၣ်တခီဆၢကတီၢ် တၢ်မၤန့ၢ်ဝဲဒၣ်ဒုၣ်ဒါအသုးကလၢၤခဲလၢာ်လံ. တၢ်ဖိတၢ်လံၤတဖၣ်စ့ၢ်ကီး တၢ်ဟဲက့ၤဆူအီၤလၢာ်လံ. ထဲကျိချံမျိာ်သၣ်န့ၣ် ပှဲၤသိလ့ၣ်ဖိခံစိညါန့ၣ်လီၤ. သနာ်က့လၢသုးမီၤစိရိၤတကပၤအပှၤသုးဖိဃ့ၢ်ပူၤဖျဲးဝံၤအိၣ်စ့ၢ်ကီးန့ၣ်လီၤ. အခဲအံၤ တၢ်မၤပျီမၤစဲက့ၤဒုၣ်ဒါအသုးကလၢၤလံအဂ့ၢ် အဝဲတဲဘၣ် KIC တၢ်ကစီၣ်န့ၣ်လီၤ. လၢတၢ်လဲၤထီၣ်မၤန့ၢ်ဒုၣ်ဒါအသုးကလၢၤတဘျီအံၤအပူၤ ခံခီခံကပၤတၢ်ဘၣ်ဒိဘၣ်ထံး ဒီးတၢ်သံတၢ်ပှၢ်အိၣ်ဝဲအသိး တၢ်မၤန့ၢ်စ့ၢ်ကီးဒုၣ်ဒါတၢ်စုကဝဲၤဒီးအကျိချံမျိာ်သၣ်တဖၣ်အါအါဂီၢ်ဂီၢ်အဂ့ၢ် ဂံၢ်ခီၣ်ထံးတၢ်ကစီၣ်လၢအဘူးဒီး KNLA တဖၣ်စံးဝဲဒၣ်န့ၣ်လီၤ. သနာ်က့မ့မ့ၢ်လၢ KIC တၢ်ကစီၣ်တခီ ပပာ်ဂၢၢ်ပာ်ကျၢၤတၢ်ကစီၣ်အံၤ လီၤတိၢ်လီၤဆီတန့ၢ်ဒံးဘၣ်န့ၣ်လီၤ. လၢအန့ၣ်အမဲာ်ညါတနံၤအံၤ တၢ်လဲၤထီၣ်မၤန့ၢ် သုးကီၣ်ကးအသုးကလၢၤလၢ ယံာ်တရီတြဲၤအံၤဝံၤအလီၢ်ခံတဟါအံၤန့ၣ် တၢ်လဲၤခးဝဲဒၣ်သုးကီၣ်ကးအသုးကလၢၤလၢ ဃုဆံမုၢ် ဖုဆိမူလၢအအိၣ်ဘူးဖဲလီၢ်ကဝီၤအဂ့ၢ် ဂံၢ်ခီၣ်ထံးတၢ်ကစီၣ်လၢလီၢ်ကဝီၤအပူၤတဖၣ် တဲဘၣ်ဝဲဒၣ် KIC တၢ်ကစီၣ်သန့န့ၣ်လီၤ. တနံၤအံၤဘၣ်ထွဲဘၣ်ဃးဒီးတၢ်လဲၤထီၣ်မၤန့ၢ်ဒုၣ်ဒါအသုးကလၢၤအဂ့ၢ်န့ၣ် လၢ KNLA တကပၤ ပတထံၣ်လၢအထုးထီၣ်ရၤလီၤဝဲတၢ်နီတမံၤဒံးဘၣ်အသိး ဒ်သိးပကသ့ၣ်ညါလီၤတံၢ်လီၤဆဲး တၢ်လဲၤထီၣ်မၤန့ၢ်ဒုၣ်ဒါအသုးကလၢၤ တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးအဂီၢ် ပကျဲးစၢးလူၤဆဲးကျိးဒီးပှၤဘၣ်မူဘၣ်ဒါတဖၣ်အဖၢမုၢ်န့ၣ်လီၤ. တၢ်ကစီၣ်လၢ KIC ကွဲးဝဲဒၣ်န့ၣ် ကမ့ၢ်ဒၣ်ပှဲၤလီၤ. တၢ်ဘျုးဖးဒိၣ်.